ကဲနီၤ တဟါညါအံၤ ယသးအိၣ်ပာ်ဖျါထီၣ်က့ၤဝဲဒၣ် ပအိၣ်ဒီးပှၤသူၣ်ဂ့ၤသးဝါနီၤ ပှၤဒိးတၢ်လီၤအဲၣ်လီၤကွံ လၢ ပဒီပုၢ်ဒီဝဲၢ်သ့ၣ်တဖၣ်လၢလဲၤအိၣ်ဝဲဒၣ်ဆူကီၢ် Canada သ့ၣ်တဖၣ်နီၤ အဝဲသ့ၣ်တဖၣ်န့ၣ် ဆှၢဃီၤဝဲဒၣ်တၢ်တိစၢၤမၤစၢၤလၢ ကရၢမိၢ်ပှၢ်လၢအမ့ၢ်ဝဲဒၣ် KCC ကရၢမိၢ်ပှၢ်လီၢ်ခၢၣ်သး ဒီး ဆှၢခီဖျိဝဲဒၣ်ဆူပ KCC ကရၢခိၣ်ခံသရၣ်အူကွဲၤအအိၣ်, ဒီးပသရၣ်အူကွဲၤနီၢ်ကစၢ်ဒၣ်ဝဲန့ၣ်နီၤ ဆဲးကျိးဒီးယၤဒ်ယမ့ၢ်တ့ၢ်ယဲ KTG ပှၤဘၣ်မူဘၣ်ဒါလၢထံဆၢကီၢ်ဆၢတဂၤအသိးန့ၣ်န့ၣ်နီၤ အဝဲဆှၢခီဖျိဝဲဒၣ်စ့ 442,000 တီတီဘၣ်ဆူယအိၣ်, ဒ်သိးဒီးယကလဲၤလီၤဟ့ၣ်ဝဲဒၣ် ပဒီပုၢ်ဝဲၢ်လၢ အဟ့ၣ်သူၣ်ဒိစိလၢအဟ့ၣ်လီၤကွံာ်အသး သၢဂၤလၢသီၣ်လဲၤထၣ်စခါ, ဒီးအနံၣ်သၢဂၤလၢအဘၣ်ဒိ လၢသီၣ်လဲၤထၣ်စခါ အဂီၢ်မ့ၢ်ဂ့ၤနီၤ, ဒီးတၢ်အီၣ်တၢ်အီပှ့ၤလၢပသူၣ်ဒိစိဖိအိၣ်တၢ်လီၢ်တတီၤဒီးတတီၤဒ်ပဖးဖျါထီၣ်တ့ၢ်မုၢ်ကၢၢ်တၢ်လီၢ်ဃုတီၤမ့ၢ်ဂ့ၤနီၤ, ခဲခဲအံၤန့ၣ်န့ၣ်နီၤ ဒ်ယတဲတ့ၢ်မုၢ်ကၢၢ်အသိးလီၤနီၤ, ဖဲလၢပ အိၣ်ဘူးအိၣ်တံၢ်လၢထံဆၢကီၢ်ဆၢသ့ၣ်တဖၣ်န့ၣ် လၢပတိစၢၤမၤစၢၤဝံၤသ့ၣ်တဖၣ်န့ၣ်န့ၣ်နီၤ, ခဲခဲအံၤန့ၣ်န့ၣ်နီၤ ပကဒုးနဲၣ်ပၠးန့ၢ်က့ၤဝဲဒၣ် ပဒီပုၢ်ဒီဝဲၢ်မိၢ်ပၢ်သရၣ်သမါလၢသူၣ်အိၣ်သးအိၣ်အပှၤကလုာ် ဒီးတိစၢၤမၤစၢၤက့ၤအပှၤကလုာ်, ဒီးဟ့ၣ်လီၤတ့ၢ်တၢ်တိစၢၤမၤစၢၤလၢပသူၣ်ဒိစိဖိသၢဂၤအဂီၢ်မ့ၢ်ဂ့ၤ, လၢအဘၣ်ဒိသၢဂၤအဂီၢ်မ့ၢ်ဂ့ၤနီၤ, လၢအသံ သၢဂၤအဂီၢ်မ့ၢ်ဂ့ၤ, ဒီးပသူၣ်ဒိစိလၢတၢ်အီၣ်ပှ့ၤအဂီၢ်မ့ၢ်ဂ့ၤန့ၣ်နီၤ, ခဲခဲအံၤန့ၣ်န့ၣ်နီၤ, ဖဲယဟ့ၣ်သ့ဟ့ၣ်နံၣ်သ့ၣ်တဖၣ်န့ၣ်န့ၣ်နီၤ, ခဲခဲအံၤန့ၣ်န့ၣ်နီၤ ပကဒုးနဲၣ်က့ၤသု တၢ်တိစၢၤမၤစၢၤတၢ်ဂီၤမူသ့ၣ်တဖၣ်န့ၣ်လီၤ. မ်ပကအိၣ်ခိးဒီးကွၢ်လၢ်ဘၣ်တၢ်ဂီၤမူသ့ၣ်တဖၣ်န့ၣ်တက့ၢ်. ဒီးလၢလီၢ်ခံကဒီးန့ၣ်န့ၣ်နီၤ ပလဲၤဟံၣ်ကဒီးလၢလီၢ်ခံတပတီၢ်မ့ၢ်ဝံၤဒီးနီၤ ပကဟဲက့ၤဒုးနဲၣ်ကဒီးသု တၢ်ဂီၤမူလၢခံတပတီၢ်န့ၣ်လီၤ. ခဲအံၤပကကွၢ်လၢ်ဘၣ်တၢ်ဂီၤမူသ့ၣ်တဖၣ်ကိးဒံနီၢ်ဂၤဒဲးန့ၣ်တက့ၢ်နီၤ. တၢ်ဘျုးဒိၣ်မးလီၤ.